ခဲအံၤန့ၣ်န့ၣ် ယကပျးသုပကဖီၣ်ဝဲဒၣ်တၢ်ကလုၢ် ဒီး Longest Pro ဒ်လဲၣ်နီၤ. အဆိကတၢၢ်န့ၣ် ယကအိးထီၣ်ဝဲဒၣ်အဝဲ Longest Pro software လၢယ computer ပူၤနီၤ. လဲၤဆူတၢ်လၢဖျၢၣ်အံၤ, ဖဲအံၤန့ၣ်န့ၣ် အဝဲ Longest Pro န့ၣ် အိၣ်ဝဲဖဲအံၤ, ယကအိးလီၤဝဲဒၣ်တၢ်လၢဖျၢၣ်အံၤ, ဘၣ်အိၣ်ခိးတစိၢ်ဖိ အဝဲဟဲက့ၤထီၣ်ဒ်သိးမ့ၢ်က မနုၤအဃိသတး လၢန့ၣ် ပအိးလီၤဃာ်ဒၣ် software မ့ၢ်ကတခါအဃိသတး, အဃိသတးဒ်လဲၣ်နီၤ ပကလဲၤကဒီးတၢ်တဝီဖဲအံၤ, ယလဲၤဝဲဆူအဝဲ file နီၤ, file လီၤန့ၣ်န့ၣ် ယကစံးလီၤဝဲဒၣ် new, new လီၤန့ၣ်န့ၣ် ပက ပ့ၢ်တ့ၢ်ဝံၤအီၤလီၤနီၤ. ပ့ၢ်အီၤလံ ဒီးဒ်သိးမ့ၢ်က အဝဲနီၤ ယပျးတ့ၢ်သုမ့ၢ်ကတဝီလံ ဒီးဖဲန့ၣ်န့ၣ် အဝဲကဟ့ၣ်နၤတၢ်ဃုထၢနီၤ, အဝဲ automatic န့ၣ် ဟ့ၣ်ဂၤနၤအဝဲဒၣ် audio file တခါနီၤ, မ့ၢ်နကမၤ audio track တခါအခံခါနီၤ, ဘၣ်ဆၣ်သနာ်က့ တခါမၤစဲးလီၤနီၤ. ယကမၤတခါ လီၤန့ၣ် ယကစံးလီၤဝဲဒၣ် create ဖဲနီၤ. န့ၣ် ဒီးဖျီန့ၣ်န့ၣ် အဝဲဟဲထီၣ်က့ၤလံနီၤ. ဒီးဖဲန့ၣ်န့ၣ် အဝဲ audio 1 နီၤ, အဝဲနစံးလီၤဝဲဒၣ်ဖဲဖဲအံၤ, ခီပမ့ၢ်ဒီးဆီတလဲမံၤ ဆီတလဲသ့, အဝဲ double click လီၤဖဲအံၤ, double click လီၤဖဲလီၤန့ၣ် ယကဟ့ၣ်အမံၤလဲၣ်န့ၣ် ယမ့ၢ်န့ၣ် testing နီၤ, testing audio နီၤ, မ့ၢ် okay န့ၣ် ခံမံၤတမံၤန့ၣ်န့ၣ် ပကက့ၤကွၢ်ကဒါအံၤလၢမ့ၢ်က အဝဲ preference အလီၢ်ဖဲန့ၣ်နီၤ, ပကလဲၤဆူအဝဲ Longest ဖဲအံၤ ဒီးပကလဲၤစံးလီၤဖဲ preference ဒီး audio ပကသမံသမိးကွၢ်ဝဲ, ပကသမံသမိးကွၢ်မ့ၢ်ပ audio interface ခါန့ၣ် ဘျးစဲအသး တဘျးစဲအသးနီၤ, တၢ်ဆိကတၢၢ်လၢပဘၣ်မၤန့ၣ် ဒီးဖဲန့ၣ်န့ၣ် okay နီၤ output ဒီး အဝဲ input န့ၣ်န့ၣ် connect အသးလံနီၤ, ဆိကမိၣ် okay လီၤ, ဒီးဖဲန့ၣ်န့ၣ် အဝဲ မ့ၢ်တမၤဒ်သိးပဘၣ်စံး apply နီၤ, ခီမ့ၢ်အဆိကတၢၢ်တဝီန့ၣ်န့ၣ် ပမ့ၢ်မၤဃာ်မ့ၢ်ဝံၤလီၤဒုးတလိၣ်လၢၤဘၣ်, ပပ့ၤသ့လီၤတခါန့ၣ်, ဒီးဖဲန့ၣ်န့ၣ် ပကထံၣ်ဝဲဖဲအံၤ ဒီးအဝဲ ဖဲတၢ်လၢ Longest န့ၣ်န့ၣ် အိၣ်တမံၤနီၤ, အဝဲနကထံၣ်ဝဲဒၣ် question mark ဖိတခါ, နစံးလီၤဝဲ နမ့ၢ်စံးလီၤ question mark လၢဖျၢၣ်အံၤန့ၣ် နဟးထီၣ် လူၤထီၣ်တၢ်မနုၤဖဲလဲၣ်တခါန့ၣ် အဝဲဟ့ၣ်နၤဒီးအမံၤသးခဲလၢာ်ခဲဆ့နီၤ, ဒီးဖဲန့ၣ်န့ၣ် အဝဲယအဲၣ်ဒိးရှဲပၠးဝဲဒၣ်ဘၣ်ဃး Longest ခီတဃာ်တစဲးဖိနီၤ, ဖဲန့ၣ်ပကထံၣ်ဝဲဒၣ် I တခါ, တၢ် I န့ၣ်ကဲဝဲဒၣ် input monitor နီၤ, ပမ့ၢ်စံးလီၤဒီး ပကတိၤတၢ်လၢ microphone ပကနၢ်ဟူနီၤ, R တဖျၢၣ်န့ၣ်ကဲ recording နီၤ, ပက record တၢ် ဒီး S တဖျၢၣ်ကဲ solo, ပကမၤသီၣ်တၢ်ကလုၢ် လံခါန့ၣ် ပက mute ဃာ်ဝဲဒၣ်, M န့ၣ် mute, ပကအဝဲမၤလီၤပံာ်ဝဲတၢ်ကလုၢ်, ဒီးဖဲန့ၣ်န့ၣ် ဘၣ်နီၢ်သူၣ်ဘၣ်သးတမံၤန့ၣ်န့ၣ် အဝဲ ဆိကမိၣ်ယကပ့ၤ question mark ဖျၢၣ်နီၤ, တၢ်ဂ့ၢ်တၢ်ကျိၤဟဲထီၣ်အါတလၢဆိကမိၣ် တလိၣ်ထဲန့ၣ်ယဘၣ်, ဒီးဖဲန့ၣ်န့ၣ် ပကထံၣ်ဝဲဒၣ်ဖဲ အဖီခိၣ်န့ၣ် ပကထံၣ်ဒၣ် I တဖျၢၣ်နီၤ, တၢ်တဖျၢၣ်အံၤန့ၣ်န့ၣ် ကဲဝဲဒၣ် အဝဲ ယတထံၣ်မံၤလၢၤဘၣ်, ကဲဝဲဒၣ် inspector နီၤ, တၢ်လၢ inspector န့ၣ် အဝဲကပျးနၤ information ဘၣ်ဃးဝဲဒၣ်လၢ န track တ track အဂ့ၢ်အကျိၤမ့ၢ် န connect တၢ်မနုၤမနုၤသ့ၣ်တဖၣ်လဲၣ်နီၤ, ဒီးဖဲန့ၣ်န့ၣ် ဖဲပမ့ၢ်တလၢ်လီၤဝဲဒၣ်ဖဲန့ၣ်နီၤ, ယကပ့ၤဒီးအဝဲဒၣ် question mark ဖျၢၣ်နီၤ, ဆိကမိၣ်တလိၣ်ဘၣ်အဃိသတးန့ၣ်, ဒီးဖဲန့ၣ်ပကထံၣ်ဘၣ်ဝဲဒၣ်လၢ input နီၤ, အဝဲ sorry နီၤ, အဝဲပကထံၣ်ဘၣ်ဝဲဒၣ် input ဖဲအံၤန့ၣ်န့ၣ် ခီဖျိလၢ ပ connect ဝဲဒၣ် interface တဖျၢၣ်န့ၣ် အိၣ်ဒၣ်ဝဲဒၣ်တခါန့ၣ်နီၤ, အဝဲ channel န့ၣ် အိၣ်ဒၣ်တၢတခါဒီးခံခါလီၤနီၤ, အိၣ်ဒၣ်တၢတခါဒီးခံခါတခါလီၤ. အဃိသတးန့ၣ် အဝဲ ဖဲန့ၣ်န့ၣ် ကပျးကဒုးဒဲးနၤလၢ အဝဲ channel ခံခါလီၤနီၤ, နမ့ၢ်စံးလီၤဖဲန့ၣ် ကမၢနဃုထၢခံခါလီၤ. ကအိၣ်လီၤ channel 1 and 2 လီၤ. ဘၣ်ဆၣ်သနာ်က့န့ၣ် ခီဖျိလၢ ယ microphone န့ၣ် ယ connect ဃာ်လၢအဝဲ input နီၣ်ဂံၢ်တၢအဃိသတးန့ၣ်န့ၣ် ဖဲန့ၣ်န့ၣ် ကမၢယမ့ၢ်တၢ်ကဖီၣ်တၢ်ကလုၢ်န့ၣ် ယကဃုထၢလၢ အဝဲ input 1 နီၤ, number 1. အဒိန့ၣ်န့ၣ် ယမ့ၢ်ဖီၣ်စ့ၢ်ကီးတၢ်ကလုၢ်ဖဲအံၤန့ၣ်န့ၣ် လၢနီၣ်ဂံၢ် number 2 တဖျၢၣ်န့ၣ် ဖဲန့ၣ်န့ၣ် ယက ဆီတလဲစ့ၢ်ကီးလၢ input number 2 နီၤ. ဒီးဘၣ်ဃးတၢ်ခါန့ၣ် ပကိးလၢ multiple channel န့ၣ် ယကတဲပၠးအါထီၣ်အဂ့ၢ်ခဲတကဲး ခီပညီန့ၣ် ပကဖီၣ်ဝဲဒၣ်တၢ်ကလုၢ်ခံခါမးနီၤ, တဘျီဃီခံခါန့ၣ်န့ၣ် ဘၣ်မနုၤန့ၣ် ခီပညီန့ၣ် interface တဖျၢၣ်န့ၣ် ပဖီၣ်ကန့ၢ်တဘျီခံခါနီၤ. ဘၣ်ဆၣ်သနာ်က့ဒုးခဲ ယကပျးဒီးသုတခါလီၤနီၤ. OK ဒီးခဲပကစးဒီး test ဝဲဒၣ် microphone လီၤနီၤ. ဒီးန့ၣ်န့ၣ် ပတၢ်န့ၣ် ready လံ, ပ connect ဝဲဒၣ်လၢနီၣ်ဂံၢ် 1 audio channel နီၣ်ဂံၢ် 1 ဖဲအံၤလံ, ဒီးအဝဲ ဖဲအံၤန့ၣ်န့ၣ် ပအိၣ်ဝဲဒၣ်လၢနီၣ်ဂံၢ် 1, အဝဲ input နီၣ်ဂံၢ် 1 လံ, ဒီးဖဲအံၤန့ၣ် အဆိကတၢၢ်န့ၣ် ပကစံးလီၤဝဲဒၣ် record ဖဲအံၤနီၤ. ပစံးလီၤဝဲဒၣ် R တဖျၢၣ်အံၤ, ဒီးအဝဲအံၤနီၢ်သဒါနီၤ, နီၢ်သဒါကမၤစၢၤပှၤလၢက test ဝဲဒၣ်တၢ်ကလုၢ်, နတဲလီၤကွၢ်, နကတိၤဝဲဒၣ်တစဲးဖိနီၤ, တၢ ခံ သၢ လွံၢ်, နနၢ်ဟူတၢ်တမံၤမံၤ, နနၢ်ဟူနီတမံၤနီၤ. OK နီၤ, ဒ်သိးပတဲမ့ၢ်ကဲန့ၣ် microphone တခါန့ၣ် ကဲ condenser microphone အဃိသတးန့ၣ် ပကဘၣ်ဟ့ၣ်ဒုးအီၤ 48 volt နီၤ, အဝဲ require 48 volt လီၤန့ၣ် ပကအိးထီၣ်ဝဲဒၣ်နီၤ, အဝဲ channel 1 အ volume တစဲး, နကတိၤတၢ်တစဲးနီၤ. နၢ်ဟူဧါ, နၢ်ဟူလီၤနကလုၢ်ဧါ. ဒီးတၢ်ခါ headphone အ volume နီၤ, နကတိၤကွၢ်, နၢ်ဟူလီၤနကလုၢ်ဧါ. နၢ်ဟူလီၤနကလုၢ်ဧါ. နၢ်ဟူဧါ. OK ခီဖျိတနၢ်ဟူလီၤအကလုၢ်ဘၣ်အဃိသတးန့ၣ် ပကစံးလီၤဝဲဒၣ် အဝဲ input monitor တဖျၢၣ်အံၤ, နကတိၤဝဲထံၣ် ဘၣ်ဆၣ်တၢ်ကလုၢ်ဒ်နုာ်လီၤန့ၣ် ပသ့ၣ်ညါလံနီၤ, ဘၣ်မနုၤအဃိသတးန့ၣ် ပထံၣ်ဝဲဒၣ် အဝဲတၢ်လၢ်လၢ်တဘှဲထီၣ်, နမၤကွၢ် တၢ ခံ သၢ လွံၢ်, တၢ ခံ သၢ လွံၢ်ထံၣ်ဒီး, OK အဝဲ မၤကွၢ်ထံၣ်ဒီး တၢ ခံ သၢ လွံၢ်, ပက record ကွၢ်ဖဲထံၣ်နီၤ. တဲကွၢ်ထံၣ်, နဘၣ်ပာ်ဘူးနကိာ်ပူၤဒီး mic တစဲးဖိ. OK မၤအဝဲန့ၣ် တၢ်ခဲနပာ်ဘူးအဖဲအံၤနီၤ, တၢ်ခဲန့ၣ် အဝဲမဲာ်ညါနအိၣ်ဖဲအဃိသတးန့ၣ် မၤဘူးအတစဲးဖိ. OK နကတိၤထံၣ်, ကတိၤမ့ၢ်ဒိၣ်လီၤတစဲး. OK ဒီးပကမၤဒိၣ်လီၤကလုၢ်ဖဲတစဲး, ကတိၤဝဲထံၣ်ဒီး, OK နတဲကွၢ်တၢ်လၢ Irish အကျိာ်တစဲးဖိနီၤ. မ့ၢ်ဧါ, တဲပှၤကညီကျိာ်မ့ၢ်စံးန့ၣ် တဲလီၤနမံၤတထံၣ် နအိၣ်ဖဲလဲၣ်. မ့ၢ်, မ့ၢ် နသးအိၣ်ပှဲၤနံၣ်လဲၣ်, နမၤလိမနုၤလဲၣ်. ယအိၣ်အနံၣ် 20, ယမၤလိ nutrition. OK, good, very good. မ့ၢ်တၢ်ဘျုးဖးဒိၣ်. OK နီၤ, အဝဲပ record တၢ်ဘ့ၣ်ဝံၤဒီး ပကစံးလီၤဝဲဒၣ် တၢ်အဂီၢ်ဂီၢ်တဖျၢၣ်အံၤ အဝဲကပတုာ်အသး မ့တမ့ၢ်ဘၣ် ပစံးလီၤဝဲဒၣ် space bar နီၤ. အဝဲပသူဖဲလဲၣ်တခါသ့လီၤ. အဃိန့ၣ် ခါန့ၣ်ဒ်သိးသုကထံၣ်အဂီၢ်န့ၣ် ယကစံးလီၤဆိဝဲဒၣ် တၢ်အဂီၢ်ဂီၢ်တဖျၢၣ်အံၤ ဒီးအဝဲကပတုာ်အသးနီၤ, တပတုာ်အသးဘၣ်. အဃိသတးန့ၣ် ယကစံးလီၤလၢ space bar လၢနီၤ. အဝဲပတုာ်အံၤလံ. ဒီးဖဲန့ၣ်န့ၣ် ပကကဲကွၢ်က့ၤ လၢအဝဲကတိၤတၢ်မ့ၢ်ဂ့ၤဖဲန့ၣ်န့ၣ် အဝဲ ခီဖျိလၢယသူဝဲဒၣ် output လၢ headphone တဖျၢၣ်အဃိသတးန့ၣ် သုကတနၢ်ဟူကလုၢ်ဘၣ်နီၤ. အဃိသတးန့ၣ် ဒ်သိး ပကနၢ်ဟူအကလုၢ်လၢအဝဲ computer ပူၤအဂီၢ်န့ၣ်န့ၣ် ပကဘၣ်လဲၤဖဲလဲၣ်န့ၣ်န့ၣ်နီၤ, ပက့ၤကဒါအံၤဆူ အဝဲ language ဖဲအံၤလီၤန့ၣ် ပကလဲၤကဒီးဆူအဝဲ sorry ပကလဲၤကဒီးဆူအဝဲ preference လီၤန့ၣ် audio လီၤန့ၣ်န့ၣ် အဒိန့ၣ်နီၤ ပမ့ၢ်အဲၣ်ဒိးက့ၤသူဝဲဒၣ် output လၢ laptop အဂီၢ်န့ၣ်န့ၣ် ပလဲၤဆူ output လီၤန့ၣ် ပစံးလီၤဝဲဒၣ် built-in output တဖျၢၣ်အံၤနီၤ. ခီပညီန့ၣ် အဝဲ output device န့ၣ် ကအိၣ်ဝဲဒၣ်လၢ built-in output ဒီး input device န့ၣ် ကအိၣ်ဝဲဒၣ်လၢ audio USB နီၤ. လီၤန့ၣ် ပစံးလီၤဒၣ် apply ဖဲအံၤ လီၤန့ၣ် ပကပ့ၤဒံးတၢ်တဖျၢၣ်အံၤ နီၤ ပကနၣ်ဝဲဒၣ်တၢ်ခဲအံၤနီၤ. တၢ်ဖီခိၣ်ပမ့ၢ်စံးလီၤဝဲဒၣ်တၢ်အဘီဘီတခါန့ၣ် ခီပညီအဝဲကက့ၤ repeat က့ၤတၢ်ဖဲနီၤ. OK နီၤ ပက play နီၤ ပစံးလီၤဝဲဒၣ် အဝဲ space bar တဘိ မ့တမ့ၢ်ဘၣ် ပစံးလီၤဝဲဒၣ် play ဟဲတဖျၢၣ်နီၤ. တၢ ခံ သၢ လွံၢ်, တၢ ခံ သၢ လွံၢ်. ပမ့ၢ်သူဝဲဒၣ်တဘိဒီး အဝဲကဟဲက့ၤကဒါကဒါအံၤဖဲလီၤနီၤ. တၢ ခံ သၢ လွံၢ်, တၢ ခံ သၢ လွံၢ်. OK နီၤ အဝဲန့ၣ်န့ၣ် ပ record ဝဲဒၣ်တၢ်သ့ၣ်တဖၣ်ဝံၤလံနီၤ. အဃိသတးန့ၣ် ခဲဝဲဒၣ် ပဖီၣ်ဝဲဒၣ်တၢ်ကလုၢ်အခီၣ်တဃာ်လၢ computer နီၤ, ခီဖျိလၢပသူဝဲဒၣ်တၢ်ပီးတၢ်လီသ့ၣ်တဖၣ်အံၤ ဒီးပဖီၣ်နုာ်ဝဲအီၤဖဲအံၤနီၤ, အဝဲန့ၣ် ကဲဝဲ တၢ်အခီၣ်တဃာ် အညီကတၢၢ်တခါလၢပကသူဝဲဒၣ်တၢ်ပီးတၢ်လီသ့ၣ်တဖၣ်ဒ်သိးဒီး ပကဖီၣ်ဝဲတၢ်ကလုၢ်ဒ်လဲၣ်နီၤ.